ဒီးပကလဲၤကဒါလၢအသီတဘ့ၣ်န့ၣ် ဘၣ်ထွဲလၢတၢ်ဆီၣ်ထွဲမၤစၢၤဝဲဒၣ် KTLA လၢကီၢ်ရ့ၣ်ဘျ့းဒဝဲၢ်သုးက့လွံၢ်နီၤ. ဒီးစံးဘျုးစံးဖှိၣ်ဘၣ်စ့ၢ်ကီး ပကတဲလဲၣ်န့ၣ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်လၢကီၢ်ချၢ ခီဖျိလၢသုတၢ်ဆီၣ်ထွဲမၤစၢၤဒံး KTLA အဖီခိၣ်န့ၣ်နီၤ သးခုဒီးစံးဘျုးဘၣ်သု မ်ယွၤအမဲာ်ကလဲၤတၢ်ဒၣ်သုနီၤ ဒီးစံးဖိလၢအဟ့ၣ်ဒၣ်န့ၣ်နီၤ ကဘၣ်ဘျုးဘၣ်ဆိၣ်ဂ့ၤလၢယွၤလီၤနီၤ. တမျၢ်အီၣ်ကဒီးလံနၤ တမျၢ်တဒူၣ်အံၤန့ၣ် ပကတဲလၢ BNU ကိးလၢတမျၢ်တမျၢ်ဒီး တမျၢ်တဒူၣ်အံၤန့ၣ် တၢ်ဆီၣ်ထွဲမၤစၢၤအီၤဖးအါလံနၤ. အဃိန့ၣ် ဖဲဒၣ်တၢ်ဒုးတၢ်ယၤအဆၢကတီၢ်ဝဲနီၤ ယဆိကမိၣ်က့န့ၣ် ကတုၤလၢအကလီၢ်ခံကလီၢ်လံ. ပကတဲဒ်လဲၣ်န့ၣ် တမျၢ်တဒူၣ်ဝဲန့ၣ် အထံဖိကီၢ်ဖိဒီးကမျၢၢ်လၢကီၢ်ချၢကီၢ်ပူၤ မ့ၢ်အိၣ်ဒ်န့ၣ် လီၤမၢ်တသ့ဘၣ်. လီၤမၢ်တသ့ဘၣ်နီတဘၣ်. ခဲအံၤန့ၣ်န့ၣ် ယပာ်လီၤကဒီးရစံးအသီတဘ့ၣ်လံ တမျၢ်အီၣ်ကဒီးလံနၤ. မ့ၢ်တမျၢ်တဒူၣ်န့ၣ် တၢ်ဆီၣ်ထွဲမၤစၢၤညါဒီး မ့ၢ်ပကတဲဒ်လဲၣ်န့ၣ် ဆီၣ်ထွဲဃီနီၤ ဆီၣ်ထွဲအါဃီနီၤ. ပဂီၤကၢ်ဒီးတမျၢ်တဒူၣ်အံၤလၢဒၣ် လၢကကဟုကယာ်က့ၤထံဖိကီၢ်ဖိဒီးကမျၢၢ်လီၤ. အဃိန့ၣ် ပှၤလၢအဒိးကိးသးလၢကီၢ်သူလ့ၤအဖိအလံၤ ကီၢ်သူလ့ၤအထံဖိကီၢ်ဖိဒီးကမျၢၢ်န့ၣ် ဆီၣ်ထွဲဃီနီၤ တၢ်ဂ့ၢ်ကီတအိၣ်ဘၣ်. တမျၢ်တဒူၣ်ဝဲန့ၣ် မ့ၢ်တက့ၤလီၤဒိးလီၤအကိၢ်လၢအဝ့ၢ်ဒဝဲၢ်ဝ့ၢ်တကူၣ်ဘၣ်န့ၣ်မး လီၤမၢ်တသ့ဘၣ်နီၤ. ပကဘၣ်ဟ့ၣ်ဂံၢ်ဘါ ဒီးပကဘၣ်သ့ၣ်နီၣ်ဒီးလၢတၢ်ထုကဖၣ်ပူၤလီၤနီၤ. အဃိန့ၣ် သးခုဒီးစံးဘျုးဘၣ်စ့ၢ်ကီး လၢတဟါညါအံၤန့ၣ် ဒီပုၢ်ဝဲၢ်လၢကီၢ်ချၢနီၤ လၢကီၢ်သူလ့ၤအထံဖိကီၢ်ဖိဒီးကမျၢၢ် နကဲယတသ့ၣ်ညါမံၤသ့ၣ်ညါသးဘၣ်နီၤ ပကတဲလၢပှၤဆှၢယၤရစံးလီၤ. ဒီးယခီန့ၣ် ယတဲအခၢၣ်စးလံ ကဘၣ်ကတိၤစံးဘျုးစံးဖှိၣ်က့ၤသုလီၤ. ဒီးသးခုဒီးစံးဘျုးဘၣ်သုဖးဒိၣ်လၢဒၣ် သုဆီၣ်ထွဲမၤစၢၤဒံး KTLA အဖီခိၣ်နီၤ. မ်ယွၤအမဲာ်ကလဲၤတၢ်ဒၣ်သု မ်ယွၤကဆိၣ်ဂ့ၤဘၣ်သု ဒီးစံးဖိလၢအဟ့ၣ်န့ၣ် ဘၣ်ဘျုးဘၣ်ဆိၣ်ဂ့ၤလၢ ယွၤထီဘိတက့ၢ်နီၤ. ကဲတၢ်ဘျုးဒိၣ်မးလီၤ. ကတဲလီၤဖုဖုဖိလီၤ. ကဲဆၢဂ့ၤဆၢဝါပှၤဒိကနၣ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ.